ပဆိပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မး လၢ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဂံၢ်ဘါလိာ်သကိးသးလၢမုၢ်ဂီၤဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. လံာ်စီဆှံ ဖဲလံာ်ခံကွဲးနီၣ်တၢ်အဆၢဒိၣ် 20 အဆၢဖိ 20, လံာ်ခံကွဲးနီၣ်တၢ်အဆၢဒိၣ် 20 အဆၢဖိ 20, ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤ, ဒီးလဲၤထီၣ်ဆူပှၢ်မုၢ်ကနၢတကိး, ဒီးတုၤအလဲၤထီၣ်ဒီး စီၤယဟိၤၡဖး ဆၢထၢၣ်ဒီးစံးဝဲဒၣ်, ကနၣ်အံၤကလုၢ်တက့ၢ်. ယူဒၤဖိ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်သ့ၣ်ဧၢ, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. နာ်အဝံတဖၣ်တက့ၢ်, ဒီးသုကဘီၣ်ထီၣ်ညီထီၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်အံၤ ပကဟ့ၣ်ဂံၢ်ဘါလိာ်သကိးပသး တၢ်ဂ့ၢ်လၢမ့ၢ်ဝဲဒၣ် အိၣ်ဂၢၢ်ဆိးကျၢၤလၢယွၤအပူၤတက့ၢ်. အိၣ်ဂၢၢ်ဆိးကျၢၤလၢယွၤအပူၤတက့ၢ်. တၢ်ကတိၤလၢညါန့ၣ်ဒီး လံာ်စီဆှံ ဖဲလံာ်ဝံယၡါယၤအဆၢဒိၣ် 40 အဆၢဖိ 30 တုၤလၢ 31 စံးဝဲဒၣ်, ဒီးပှၤဖိသၣ်ခွါန့ၣ် ကလီၤဘှါ ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်ဘါကစၢ်လီၤကစၢ်လီၤလီၤ. မ့မ့ၢ်ပှၤလၢမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်ဒံးဆ့ဒ်လံာ်အိၣ်တြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ပအိၣ်လၢဟီၣ်ခိၣ်လၢအလဲလိာ်အသးတစိၤဘၣ်တစိၤအပူၤန့ၣ်လီၤ. ဒီးပတကွၢ်ဆူတၢ်လီၢ်အဂုၤအဂၤဘၣ်, ပကကွၢ်ဝဲဒၣ်လၢပထံပကီၢ်, ဒီးပတၢ်အိၣ်တၢ်ဆိးအလီၢ်န့ၣ်ဒီး, ပကထံၣ်ဘၣ်လၢတၢ်လဲလိာ်အိၣ်ထီၣ်အသး ထီဘိတဘိယူၢ်ဃီ, ဒီးတၢ်လဲလိာ်အိၣ်ထီၣ်ဝဲဒၣ်အါမံၤစ့ၢ်ကီးန့ၣ်လီၤ. ဒီးတၢ်လၢမၤသးလၢမုၢ်မဆါတနံၤအံၤ တနီၤန့ၣ်ဒီးမ့ၢ်တၢ်လၢအဒိၣ်ထီၣ်ထီထီၣ် လၢတၢ်ဒိၣ်ထီၣ်ထီထီၣ်အဂီၢ်, ဒီးတနီၤန့ၣ် လၢတၢ်လဲၤဆူညါအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တနီၤန့ၣ်ဒီးမ့ၢ်တၢ်လၢအက့ၤဆူလီၢ်ခံ, ဒီးတလဲၤဆူမဲာ်ညါဘၣ်အမဲာ်ညါန့ၣ်ဒီး က့ၤဆူလီၢ်ခံအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တၢ်အိၣ်စ့ၢ်ကီးအါမံၤလၢကဲထီၣ်ဝဲဒၣ်တၢ်ပျံၤတၢ်ဖုး, ဒီးတၢ်ကီတၢ်ခဲလၢပဂီၢ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤန့ၣ်ဒီးတမ့ၢ်တၢ်ကလီကလီဘၣ်. ဒီးတမ့ၢ်စ့ၢ်ကီးမၤသးလၢပစိၤဆၢကတီၢ်ခဲအံၤဘၣ်. မ့မ့ၢ်တခီမၤတ့ၢ်သးလၢမိၢ်ပၢ်ဖံဖုလၢပျၢၤ, ဒီးတကးဒံးဘၣ် လံာ်စီဆှံတၢ်မ့ၢ်တၢ်တီပူၤဒၣ်လဲာ်န့ၣ် မၤတ့ၢ်သးအါမးစ့ၢ်ကီးန့ၣ်လီၤ. အဃိန့ၣ်ဒီးတၢ်ကလုၢ်သီၣ်ထီၣ်အိၣ်ဝဲဒၣ်အါမးလၢမုၢ်မဆါတနံၤညါအံၤ အိၣ်ဒီးအခီပညီကိးမံၤဒဲးစ့ၢ်ကီးန့ၣ်လီၤ. ဒီးဟီၣ်ခိၣ်အကစီၣ်လၢပနၢ်ဟူဘၣ်အီၤ, ဒီးတၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်အီၤ သဂၢၢ်အီၤအံၤ ကိးမံၤဒဲးန့ၣ် ဒီးအိၣ်ဒီးအခီပညီ ဒီးဒုးသ့ၣ်နီၣ်ထီၣ်ပှၤလၢတၢ်လၢပကဘၣ်မၤအီၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢမုၢ်ဆ့ၣ်မုၢ်ဂီၤ စိၤလၢညါ မိၢ်ပၢ်ဖံဖုသ့ၣ်တဖၣ်န့ၣ် အဝဲသ့ၣ်တဖၣ် တအိၣ်ဒီးနၣ်ရံၣ်လၢကကွၢ်ဝဲဒၣ်တၢ်ဆၢကတီၢ်အဂီၢ်ဘၣ်. မ့မ့ၢ်တခီန့ၣ်ဒီး အဝဲသ့ၣ်တဖၣ် တုၤမ့ၢ်နၢ်ဟူဝဲဒၣ် ဆီအိၣ်အိးထီၣ်ဆၢကတီၢ်န့ၣ်ဒီး သ့ၣ်ညါဝဲဒၣ်တၢ်လၢကဘၣ်မၤဝဲဒၣ် ကဘၣ်ဂဲၤဆၢထၢၣ်ဖံးတၢ်မၤတၢ်အကတီၢ်န့ၣ်လီၤ. ဒ်န့ၣ်အသိးလီၤ, ပှၤလၢမၤလိတၢ်ဖိသ့ၣ်တဖၣ် တုၤမ့ၢ်အဝဲသ့ၣ်တဖၣ်နၢ်ဟူထီၣ်ဝဲဒၣ် တၢ်လၢအတၢ်သီၣ်ထီၣ်န့ၣ် ဒုးသ့ၣ်နီၣ်ထီၣ်အဝဲသ့ၣ်တဖၣ်လၢကဘၣ်စးထီၣ်မၤလိတၢ်အဆၢကတီၢ်ဘၣ်လံစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ဒီးလၢအသီၣ်မ့ၢ်စ့ၢ်ကီး တၢ်လၢဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ် လၢပကဟဲက့ၤဆူကစၢ်အဂီၢ်ထံးဒီးသုးဘူးပသး လၢကစၢ်ယွၤအဂီၢ်ထံးစ့ၢ်ကီးန့ၣ်လီၤ. ဒီးဘၣ်ဆၣ်သနာ်က့ မုၢ်မဆါတနံၤအံၤ ပမ့ၢ်ကွၢ်က့ၤ လၢတၢ်ဆၢကတီၢ်တၢ်အိၣ်သးအဖီခိၣ်န့ၣ်ဒီး ဒီးလၢသ့ၣ်တဖၣ်မ့ၢ်တသီၣ်ထီၣ်ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ သီၣ်ထီၣ်ဝဲဒၣ်လၢတၢ်လီၢ်ကိးတီၤဒဲးစ့ၢ်ကီး ဒုးသ့ၣ်နီၣ်ထီၣ်ပှၤ လၢပကဆူၣ်ထီၣ်ပနီၢ်သး ကဆူၣ်ထီၣ်လၢယွၤအပူၤ ဒီးပဂံၢ်ပဘါကဆူၣ်ထီၣ်လၢယွၤအပူၤန့ၣ်ဒီး ပကဘၣ်ကနၣ်ကစၢ်ယွၤကလုၢ်ကထါလၢအသီၣ်ထီၣ်လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, မုၢ်မဆါတနံၤအံၤ ပနၢ်ဟူဘၣ်ဟီၣ်ခိၣ် ဒီးပထံပကီၢ်တၢ်ကစီၣ်သ့ၣ်တဖၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢပဝဲသ့ၣ်တဖၣ်အဂီၢ်, ဒီးတၢ်ပရၢပစၢၤသ့ၣ်တဖၣ်မ့ၢ်ဂ့ၤ, ပှဲၤလ့လိာ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်သီၣ်တၢ်သဲသ့ၣ်တဖၣ်မ့ၢ်အံၤန့ၣ်ဒီး တမ့ၢ်တၢ်ကလီကလီလၢပဝဲသ့ၣ်တဖၣ်အဂီၢ်ဘၣ်. မ့ၢ်တၢ်အခီပညီအိၣ်ဒီး ဖဲပကွၢ်ဆိကမိၣ်အီၤန့ၣ်ဒီး ဒုးသ့ၣ်နီၣ်ထီၣ်က့ၤပှၤလၢ တၢ်လၢပကဘၣ်မၤအီၤ, ဒီးတၢ်လၢပကြၢးမၤအီၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤအံၤ ပကစၢ်ဒၣ်ဝဲ ပ ကအုကစွါလၢပတၢ်ကီတၢ်ခဲသ့ၣ်တဖၣ် ဒီးတၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ဒ်န့ၣ်အသိးလီၤ ပှၤလၢပခိၣ်ပဃၢၤသ့ၣ်တဖၣ်စ့ၢ်ကီး ပနၢ်ဟူစ့ၢ်ကီး အဝဲသ့ၣ်တဖၣ်အတၢ်ကီတၢ်ခဲ တၢ်ကအုကစွါသ့ၣ်တဖၣ် မ့ၢ်တၢ်တမံၤဃီ ဃုာ်ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကီတၢ်ခဲသ့ၣ်တဖၣ်အံၤ မ့ၢ်တၢ်လၢအမၤစၢ်လီၤဝဲဒၣ်ပသးအဂံၢ်ဘါ ဒီးမၤပျံၤမၤဖုးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ပတအဲၣ်ဒိးကွၢ်ဆၢၣ်မဲာ်အီၤဘၣ်ဆၣ်သနာ်က့န့ၣ်ဒီးတသ့ဘၣ်, ပဘၣ်ကွၢ်ဆၢၣ်မဲာ်အီၤစ့ၢ်ကီးန့ၣ်လီၤ. လၢပကွၢ်ဆၢၣ်မဲာ်အီၤကသ့အဂီၢ် ပဂံၢ်ပဘါကအိၣ်အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးတၢ်မၤစၢၤစ့ၢ်ကီးန့ၣ်လီၤ. တၢ်ကီတၢ်ခဲသ့ၣ်တဖၣ်အံၤန့ၣ်ဒီး မ့ၢ်တၢ်လၢထုးဆ့ဆိပှၤ ဒီးပလိၣ်ဘၣ်စ့ၢ်ကီးတၢ်ဂၢၢ်တၢ်ကျၢၤလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. လၢတၢ်ဂ့ၢ်တၢ်ကျိၤတဖၣ်အံၤအဃိန့ၣ်ဒီး တနံၤအံၤ ပကကွၢ်ဆိကမိၣ်သကိးဝဲဒၣ် တၢ်ဂ့ၢ်လၢမ့ၢ်ဝဲဒၣ် ပကမၤန့ၢ်တၢ်အိၣ်သဒၢအလီၢ်လၢပကအိၣ်ဂၢၢ်ဆိးကျၢၤဖဲလဲၣ်. ပကမၤန့ၢ်တၢ်အိၣ်သဒၢအလီၢ်လၢပကအိၣ်ဂၢၢ်ဆိးကျၢၤဖဲလဲၣ်. စီၤပၤယဟိၡဖး ဒီးအပှၤဂီၢ်မုၢ်ပှၤယူဒၤဖိသ့ၣ်တဖၣ်န့ၣ် ဘၣ်တၢ်ကဝီၤဃာ်အီၤလၢဒုၣ်ဒါဂီၢ်မုၢ်ဂီၢ်ပၤ, ဒီးဖဲလၢစီၤပၤယဟိၡဖးနၢ်ဟူဝဲဒၣ်တၢ်ကစီၣ်အံၤန့ၣ် အဝဲဒၣ်ပျံၤတၢ်လီၤ. ဘၣ်ဆၣ်သနာ်က့န့ၣ်ဒီး လၢတၢ်မၤစၢၤအဂီၢ်န့ၣ် အဝဲဒၣ်တဃ့ဝဲဒၣ်တၢ်မၤစၢၤလၢပှၤဂုၤပှၤဂၤဘၣ်. မ့မ့ၢ်တခီန့ၣ်ဒီး အဝဲဒၣ်ကိးထီၣ်ဝဲဒၣ် ကစၢ်ယွၤ ဒီးဃုယွၤ ဒီးတဲဘၣ်ဝဲဒၣ်ကစၢ်ယွၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးခီဖျိကစၢ်ယွၤအကလုၢ်သီၣ်ထီၣ် ခီဖျိခၢၣ်စးလၢမ့ၢ်ယွၤအသးအိၣ်လၢအလိၤတဂၤ အိၣ်ဒီးတၢ်ကစီၣ်လၢမၤမုာ်ထီၣ်က့ၤဝဲဒၣ်စီၤပၤဒီးအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်အံၤန့ၣ် စံးဝဲဒၣ်အဝဲသ့ၣ်တဖၣ်လၢမ့ၢ်ဝဲဒၣ် ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, တၢ်ဒုးသုးတမ့ၢ်သုတၢ်ဘၣ်, မ့ၢ်ယွၤအတၢ်လီၤ. ပာ်ဆူၣ်သုသးဒီးထံၣ်ယွၤအတၢ်အုၣ်က့ၤခီၣ်က့ၤအိၣ်ဒီးသုတက့ၢ်. အဂ့ၢ်ဒ်အံၤ, ယွၤအိၣ်ဝဲဒီးသုလီၤ. တၢ်ကစီၣ်အံၤ ဒုးသ့ၣ်နီၣ်ထီၣ်က့ၤ စီၤပၤယဟိၡဖးအသးန့ၣ်လီၤ. အဝဲဒၣ် သိၣ်လိဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်, ဒီးစံးဝဲဒၣ်လၢ နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. အဝဲအံၤအခီပညီ သုးဖိတဖၣ်ကဘၣ်မ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါဝဲဒၣ် လၢယွၤ, ဒီးဟံးဃာ်ဝဲဒၣ်ယွၤ, ဒီးယွၤမ့ၢ်အဝဲသ့ၣ်တဖၣ် အတၢ်အိၣ်သဒၢအလီၢ်လၢကအိၣ်ဂၢၢ်ဆိးကျၢၤဝဲဒၣ်စ့ၢ်ကီးန့ၣ်လီၤ. ဒ်ပှၤယူဒၤဖိအသိး ပဝဲမုၢ်မဆါတနံၤအံၤ ပဘၣ်တၢ်ကဝီၤဃာ်ပှၤလၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ပတၢ်စူၢ်တၢ်နာ်အံၤ ကဂၢၢ်ဝဲကျၢၤဝဲ, ဒီးပတၢ်စူၢ်တၢ်နာ် ပတၢ်ဆိကမိၣ် သုတကဒံကဒါတဂ့ၤအဂီၢ်န့ၣ်ဒီး ပဘၣ်အိၣ်ဂၢၢ်ဆိးကျၢၤဝဲဒၣ်လၢယွၤအပူၤန့ၣ်လီၤ. တၢတဘီန့ၣ် ပကလဲၤဆူမတၤအအိၣ်န့ၣ်လဲၣ်. ပကလဲၤဆူမတၤအအိၣ်လဲၣ်. လၢပကသ့ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအဂီၢ် ပလိၣ်ဘၣ်တၢ်ဂံၢ်တၢ်ဘါ, ပလိၣ်ဘၣ်စ့ၢ်ကီးတၢ်မၤစၢၤန့ၣ်လီၤ. ဒီးပကလဲၤဆူမတၤအအိၣ်လဲၣ်န့ၣ် ဃ့တၢ်မၤစၢၤလဲၣ်န့ၣ် ပှၤကွဲးထါစံးထီၣ်ပတြၢၤဝဲဒၣ်စံးဝဲဒၣ်လၢ တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. လံာ်ထါစံးထီၣ်ပတြၢၤ ယူၢ် 118 အဆၢဖိ 8 စံးဝဲဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. မ့မ့ၢ်ဒ်န့ၣ်ဒီး ပကလဲၤဆူမတၤအအိၣ်လဲၣ်န့ၣ် ပသ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. စီၤယဟိၡဖးအဝဲဒၣ်စံးဘၣ်ဝဲဒၣ်ပှၤဂီၢ်မုၢ်လၢမ့ၢ်ဝဲဒၣ် နာ်က့ၤသုကစၢ်တက့ၢ်. ပှၤလၢပဃ့ၢ်ဆူအအိၣ် ဒီးဟံးဃာ်အီၤ အိၣ်ဒၣ်ယွၤတဂၤန့ၣ်လီၤ. ပကနာ်ပယွၤ, ဒီးအဝဲဒၣ်ကမၤစၢၤပှၤန့ၣ်လီၤ. ဒီးတၢ်နာ်ယွၤစံးတၢ်န့ၣ် တမ့ၢ်တၢ်အၢၣ်လီၤတူၢ်လိာ်အဝဲဒ်အမ့ၢ်တၢ်ဒ်အံၤဒ်နုၤသ့ၣ်တဖၣ်, ဒီးတမ့ၢ်စ့ၢ်ကီး ပကစံးဆၢတၢ်သံကွၢ်လၢ အဘၣ်ဃးဒီးယွၤအဂ့ၢ်သ့ လ့ၤတုၤလ့ၤတီၤအဃိဘၣ်. မ့မ့ၢ်တၢ်နာ်ယွၤစံးတၢ်နီၢ်နီၢ်န့ၣ် မ့ၢ်ပကဘၣ်အိၣ်ဒီးတၢ်ဘၣ်ထွဲဒီးယွၤ, ဒီးပတၢ်ဘၣ်ထွဲဒီးယွၤကဘၣ်မ့ၢ်တၢ်လၢအဒိၣ်ဝဲယိာ်ဝဲ, ဒီးပတၢ်စၢဃာ်ဒီးအီၤန့ၣ်ကဘၣ်မ့ၢ်တၢ်လၢအကျၢၤဝဲဒၣ်န့ၣ်လီၤ. ပတၢ်ဘၣ်ထွဲဒီးယွၤ မ့ၢ်ဒိၣ်ဝဲယိာ်ဝဲ, ဒီးပတၢ်စၢဃာ်ဒီးယွၤမ့ၢ်ကျၢၤဝဲဒၣ်န့ၣ်ဒီး အဝဲဒၣ်ကမၤတၢ်လၢပပူၤ, ဒီးကဆှၢပှၤ, ဒီးကကဲထီၣ်ပကစၢ်စ့ၢ်ကီးန့ၣ်လီၤ. တဘျီဘျီဖဲပဘၣ်သဂၢၢ်ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, တၢ်ပျံၤတၢ်ဖုး, ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ပဃ့ၢ်ဝဲဒၣ်ဆူပှၤကညီအိၣ်လၢဆိ, ဒီးပဃ့တၢ်မၤစၢၤစ့ၢ်ကီးန့ၣ်လီၤ. ပှၤကညီသ့ၣ်တဖၣ်, ပှၤလၢပခိၣ်ပဃၢၤသ့ၣ်တဖၣ် ကဟ့ၣ်ပှၤတၢ်မၤစၢၤသ့ဒၣ်ကယၢၢ်, ဘၣ်ဆၣ်သနာ်က့န့ၣ်ဒီး ကမ့ၢ်တၢ်လၢအဟ့ၣ်ပှၤတၢ်ဘံၣ်တၢ်ဘၢ, ဒီးဒုးအိၣ်ဂၢၢ်ဆိးကျၢၤပှၤဒုးမံသူၣ်မံသးပှၤန့ၣ် တမ့ၢ်ကလၢပှဲၤဝဲဒၣ်ဘၣ်န့ၣ် ပသ့ၣ်ညါစ့ၢ်ကီးန့ၣ်လီၤ. ဒီးပဝဲပှၤကညီကဒဲကဒဲ ပမၤစၢၤလိာ်ပသးထီဘိစ့ၢ်ကီး တမ့ၢ်တၢ်လၢအညီဘၣ်. အိၣ်စ့ၢ်ကီးဒီးပတၢ်ကီတၢ်ခဲ ပတၢ်ဝံတၢ်ယိး တဂၤဘၣ်တဂၤအဃိန့ၣ်ဒီး ကိးဘျီဒဲး ပမၤစၢၤလိာ်ပသးတသ့ဘၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲပနီၢ်ကစၢ်ဒၣ်ပဝဲစ့ၢ်ကီးန့ၣ်ဒီး ပဘၣ်ဂုာ်ကျဲးစၢးတိဖျိဝဲဒၣ်, ဒီးပကဘၣ်လဲၤတၢ်ဒီးကစၢ်ယွၤအဂံၢ်ဘါန့ၣ်လီၤ. ပှၤလၢမၤစၢၤပှၤသ့လံာ်တုၤလံာ်တီၤ ကိးဆၢကိးကတီၢ်ဒဲး ဖဲလၢပလိၣ်ဘၣ်တၢ်မၤစၢၤန့ၣ် မ့ၢ်ဒၣ်ထဲယွၤတဂၤဧိၤစ့ၢ်ကီးန့ၣ်လီၤ. ကစၢ်ယွၤကိးဃီၤဝဲဒၣ် ပှၤခီဖျိဖိခွါကစၢ်ယ့ၣ်ၡူးခရံာ်, ဒီးစံးဝဲဒၣ်လၢ ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သုသုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ပှၤလၢအသးအိၣ်ပှၤ ဒီးအဲၣ်ဒိးမၤစၢၤပှၤ, ဒီးဃုပှၤဒ်သိးဒီးကမၤစၢၤပှၤန့ၣ် မ့ၢ်ဒၣ်ထဲယွၤတဂၤဧိၤစ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်အဝဲဒၣ်သးအိၣ်ပှၤ, ဒီးဃုလၢကမၤစၢၤပှၤအသိးန့ၣ်ဒီး ပဝဲစ့ၢ်ကီး အဖိလံၤကိးဒံနီၢ်ဒဲးစ့ၢ်ကီး ပကဃုပကစၢ်, ဒီးသန့ၤပသးဒီးပာ်ဂံၢ်ပာ်ဘါလၢကစၢ်ယွၤလၢပတၢ်အိၣ်မူ ပတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ပသ့ၣ်ညါလံလၢပကလဲၤဆူမတၤအိၣ်လံ ဒီးတၢ်လၢကပိာ်ထွဲထီၣ်အခံတမံၤန့ၣ် ကမ့ၢ်တၢ်မနုၤလဲၣ်. ခံဘီတဘီန့ၣ်မ့ၢ်ဝဲဒၣ် ဟံးဃာ်အီၤကကျၢၤတက့ၢ်, ဟံးဃာ်အီၤကကျၢၤတက့ၢ်. ပကလဲၤဆူယွၤအအိၣ်ကစီဒီ ပကတဲဘၣ်အီၤလၢပတၢ်ကီတၢ်ခဲ, ပကတဲဘၣ်အီၤလၢပတၢ်ဂ့ၢ်တၢ်ကျိၤသ့ၣ်တဖၣ်ကစီဒီဘၣ်ဆၣ်သနာ်က့န့ၣ်ဒီး ပမ့ၢ်တဘၣ်ထွဲဒီးအီၤ, ပမ့ၢ်တဟံးဃာ်အီၤကကျၢၤဘၣ်န့ၣ်ဒီး ကကဲထီၣ်ဝဲဒၣ် တၢ်မၤစၢၤလၢပဂီၢ်ကစီဒီန့ၣ် ပဘၣ်ဆိကမိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, လၢပတၢ်အိၣ်မူမုၢ်ဆ့ၣ်မုၢ်ဂီၤပူၤဒၣ်လဲာ်န့ၣ် လၢပတၢ်ဟးထီၣ်ဟးလီၤစ့ၢ်ကီးန့ၣ်ဒီး တဘျီဘျီတၢ်ကတံာ်ကတူာ် ဒီးတုၤမ့ၢ်ပဟးလၢပှၤကတံာ်ကတူာ်အကျါစ့ၢ်ကီးန့ၣ်ဒီး ပဘၣ်ဒိဘၣ်ထံးဒီး တၢ်ဂုၤတၢ်ဂၤသ့ၣ်တဖၣ်ဒီးပပျံၤတၢ် ဒ်သိးဒီး ပသုတဘၣ်ဒိဘၣ်ထံးအဂီၢ်န့ၣ်ဒီး ပဃုကဒါကျဲ, ဒီးပဃုစ့ၢ်ကီးဝဲဒၣ် ဒ်သိးဒီးပကဖီၣ်ဃာ်တၢ်ဂၢၢ်ဂၢၢ်ကျၢၤကျၢၤ, ဒီးပသုတဘၣ်ဒိဘၣ်ထံးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ကီတၢ်ခဲတၢ်ကိၢ်တၢ်ဂီၤ ဒီးတၢ်ပျံၤတၢ်ဖုးလၢပဘၣ်ကွၢ်ဆၢၣ်မဲာ်ဒီးလဲၤခီဖျိတဖၣ်န့ၣ် သုတထုးဆ့ဆိပှၤ, ဒီးမၤကဒံကဒါပှၤ, ဒီးမၤလီၤဃံၤပှၤတဂ့ၤအဂီၢ်န့ၣ် ပကဘၣ်ဟံးဃာ်ဝဲဒၣ်ယွၤကကျၢၤန့ၣ်လီၤ. ပကထံၣ်ဘၣ်လၢဖိသၣ်လၢအဟးထီၣ်သီတဂၤ ညီနုၢ်အဝဲဒၣ်ဟးဃုဝဲဒၣ် ဒီးဟံးဃာ်ဝဲဒၣ်တၢ်တမံၤမံၤလၢ အဝဲသ့ၣ်ကဖီၣ်ဃာ်ဝဲ ဒီးကကဲထီၣ်တၢ်မၤစၢၤလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. စီၤပ့းတရူး ဒီးစီၤယိၤဟၣ် အဝဲသ့ၣ်တဖၣ်မၤဘျါက့ၤပှၤခီၣ်ဟးဂီၤလၢအမိၢ်အဟၢဖၢပူၤလံၤလံၤတဂၤ လၢဆ့ၣ်နီၤဃ့အီၣ်တၢ်လၢတၢ်လုၢ်ဟံၣ်အပဲတြီန့ၣ်လီၤ. ဒီးစီၤပ့းတရူးအဝဲဒၣ်စံးဘၣ်ပှၤတဂၤအံၤလၢ ပှၤနစၤရ့းဖိယ့ၣ်ၡူးအမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. အဝဲဒၣ်တဲဝဲဝံၤန့ၣ်ဒီး အဝဲဒၣ်ဟံးထီၣ်ဝဲဒၣ်ပှၤတဂၤအံၤအစုဒီးဝံၤဆၢထၢၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲပှၤခီၣ်ဟးဂီၤတဂၤအံၤ ဘၣ်တၢ်ဝံၤဆၢထၢၣ်အီၤန့ၣ် ပနာ်သပှၢ်တၢၢ်လၢအဝဲဒၣ်ကဟံးဃာ်ဝဲဒၣ် ပှၤလၢအဝံၤဆၢထၢၣ်အီၤအစုကျၢၤကျၢၤအဃိန့ၣ်ဒီး အဝဲဒၣ်အဃံအကွဲအထူၣ်အပျၢ်သ့ၣ်တဖၣ် ဘၣ်လီၤဘၣ်စးဝဲဒၣ်ဒီးဟးက့ၤဝဲဒၣ်သ့န့ၣ်လီၤ. ဖဲပစံးလၢပဟံးဃာ်ယွၤန့ၣ် အခီပညီလၢပတၢ်အိၣ်မူကိးနံၤဒဲးအပူၤန့ၣ် ပကဘၣ်ပာ်ဖျါထီၣ်ဝဲဒၣ်တၢ်အဲၣ်အီၤစ့ၢ်ကီးန့ၣ်လီၤ. ကိးဆၢကတီၢ်ဒဲး ပကဆိကမိၣ်ယွၤလၢပဟံးဃာ်အီၤတဂၤအံၤအဂ့ၢ် လီၤတံၢ်လီၤဆဲး, ဒီးအိၣ်မူဒ်အတၢ်ဘၣ်အသး, ဒီးပကဆိကမိၣ်ယွၤမုၢ်ဆါဆဲးလၢမုၢ်နၤစ့ၢ်ကီးန့ၣ်တက့ၢ်. လၢတၢ်ဟံးဃာ်ယွၤကကျၢၤဒ်သိးအံၤန့ၣ် ပကမၤန့ၢ်ဝဲဒၣ်တၢ်သဒၢ ဒီးတၢ်အိၣ်ဂၢၢ်ဆိးကျၢၤအဂီၢ် အလီၢ်အိၣ်ဝဲဒၣ်လၢပကဘၣ်အးလီၤပသးလၢလၢဆ့ဆ့လၢယွၤစုပူၤ, ဒီးမုၢ်လၢ်တၢ်လၢအီၤစ့ၢ်ကီးန့ၣ်လီၤ. လၢပကလဲၤဃီၤဆူယွၤအအိၣ် အိၣ်ဒီးတၢ်ဟံးဃာ်ယွၤကကျၢၤအဃိန့ၣ်ဒီး တၢ်မနုၤသ့ၣ်တဖၣ်ကပိာ်ထွဲအခံလဲၣ်. ညီနုၢ်တၢ်မၤအသးလၢ ပဖံးတၢ်မၤတၢ်ဝံၤအလီၢ်ခံန့ၣ်ဒီး ပမုၢ်လၢ်ဝဲဒၣ်က့ၤဝဲဒၣ် တၢ်အစၢသ့ၣ်တဖၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတၢ်စၢလၢသၢဘီတဘီလၢပကမၤန့ၢ်အီၤန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤခီဖျိတၢ်ဟံးဃာ်န့ၣ်လီၤ. တၢ်ဆိၣ်ဂ့ၤခီဖျိတၢ်ဟံးဃာ်န့ၣ်လီၤ. စီၤယဟိၤၡဖးအဝဲဒၣ်စံးဝဲဒၣ်လၢ နာ်ယွၤတက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. ပမ့ၢ်ကွၢ်လၢချံမ့ၢ်ဂ့ၤ, ကဘီဖိသ့ၣ်တဖၣ်မ့ၢ်ဂ့ၤ, ဖဲအဝဲသ့ၣ်တဖၣ်အိၣ်ကတီၢ်ဝဲဒၣ်လၢတၢ်လီၢ်တတီၤဘၣ်တတီၤအဆၢကတီၢ်န့ၣ် ဘၣ်တၢ်စၢဃာ်အဝဲသ့ၣ်တဖၣ်, ဒ်သိးဒီးအဝဲသ့ၣ်တဖၣ် သုတလီၤထွံတဂ့ၤ, ဒီးသုတဟးမုၢ်ဟါမၢ်လၢကလံၤကျါ, ဒီးသုတလီၤထွံကွံာ်အတဂ့ၤအဂီၢ်န့ၣ် ဘၣ်တၢ်စၢဃာ်အီၤကျၢၤကျၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးဒီးလၢတၢ်လဲလိာ် ဒီးတၢ်သူၣ်ကိၢ်သးဂီၤ တၢ်သူၣ်ဟးသးဟးဂီၤ တၢ်ပျံၤတၢ်ဖုးသ့ၣ်တဖၣ်အဃိန့ၣ်ဒီး ပဝဲသ့ၣ်တဖၣ် ပသးလီၤဘှံးလီၤတီၤ ဒီးပအဲၣ်ဒိးကဒံကဒါန့ၣ်လီၤ. ပဘၣ်တၢ်ထုးဆၢဆိပှၤလၢဟီၣ်ခိၣ်တၢ်ကီတၢ်ခဲသ့ၣ်တဖၣ် အတၢ်ကစီၣ်သ့ၣ်တဖၣ် ဒီးတၢ်သီၣ်တၢ်သဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်တဖၣ်အံၤ ဂုာ်မၤလီၤဖးပှၤဒီးမၤထူၣ်ဖျဲးပှၤဒီးတၢ်လၢပလိၣ်ဘၣ် တၢ်လၢပဟံးဃာ်ဖီၣ်ဃာ်အီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲပဖီၣ်ဃာ်ဝဲဒၣ်ယွၤကျၢၤကျၢၤန့ၣ် ပပျံၤတၢ်အလီၢ်တအိၣ်ဘၣ်. ဒီးဒ်ကဘီမ့ၢ်ဂ့ၤ ချံမ့ၢ်ဂ့ၤ လၢတၢ်စၢဃာ်အီၤလၢသနံကျၢၤကျၢၤ ဒီးထီၣ်လီၤကဒံကဒါလၢကလံၤသီၣ်ဂီၤ ဒီးထံထီၣ်ထံလီၤအဃိ ဘၣ်ဆၣ်သနာ်က့န့ၣ်ဒီး တထူၣ်ဖျဲးဒီးဟါမၢ်အသိးန့ၣ် ပမ့ၢ်ဟံးဃာ်အီၤဒၣ်ယွၤကျၢၤကျၢၤ ဒီးပကဟူးကဝးဝဲလၢတၢ်အါမံၤအဃိ ဘၣ်ဆၣ်သနာ်က့န့ၣ်ဒီး တၢ်ဘၣ်ထွဲဒီးယွၤ ဟးဂီၤဝဲတသ့ဘၣ်န့ၣ်လီၤ. အလီၢ်ဝဲဒၣ်လၢပကဘၣ်ဘၣ်ထွဲဒီး မၤဘၣ်ထွဲပသးဒီးယွၤ ကျၢၤကျၢၤ ဒီးဟံးဃာ်ဝဲဒၣ်ယွၤကျၢၤကျၢၤ ခီဖျိတၢ်စူၢ်တၢ်နာ်လၢအယိာ်စ့ၢ်ကီးန့ၣ်လီၤ. ပတၢ်စူၢ်တၢ်နာ်ယွၤမ့ၢ်ယိာ်န့ၣ်ဒီး ပကအိၣ်ဒီးယွၤအတၢ်သိၣ်တၢ်သီလၢကဟံးဃာ်ဂၢၢ်ကျၢၤက့ၤပှၤ ဒ်ပှၤကွဲးထါစံးဝဲဒၣ်လၢ ယွၤအတၢ်သိၣ်တၢ်သီအိၣ်ဝဲလၢအသးကံၢ်ပူၤ, ဒီးအခီၣ်န့ၣ်တလီၤတလံၣ်ဘၣ်နီတစုဘၣ်. လံာ်ထါစံးထီၣ်ပတြၢၤ 37 အဆၢဖိ 31 ပာ်ဖျါန့ၢ်ပှၤလၢလၢပှဲၤပှဲၤန့ၣ်လီၤ. မ့ၢ်ဟးအိၣ်ဒီး ပမ့ၢ်အိၣ်ဒီးစုဟံးဃာ်ကျၢၤကျၢၤန့ၣ်ဒီး တၢ်ဘျ့ဘၣ်ဆၣ်သနာ်က့န့ၣ်ဒီး ပခီၣ်တလီၤတလံၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ဖဲပဟံးဃာ်ယွၤန့ၣ် ပကအိၣ်ဒီး ဂံၢ်ဘါလၢ ပကကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် အကလုာ်ကလုာ်တကးဒံးဘၣ် ပကအိၣ်ဒီးဂံၢ်ဘါလၢပကလဲၤတၢ်ဆူမဲာ်ညါစ့ၢ်ကီးန့ၣ်လီၤ. လံာ်ဝံယၡါယၤစံးဝဲဒၣ်လၢ ပှၤဖိသၣ်ခွါန့ၣ်ကလီၤဘှါ ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်အဘါကစၢ်လီၤကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်ဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. အဝဲအံၤမ့ၢ်ယွၤအတၢ်အၢၣ်လီၤ လၢအဟဲခီဖျိဝဲဒၣ်လၢဝံယၡါယၤစ့ၢ်ကီးန့ၣ်လီၤ. မ့ၢ်တၢ်ဆိၣ်ဂ့ၤ လၢအမုၢ်လၢ်တၢ်လၢယွၤ, ဒီးဟံးဃာ်ယွၤကျၢၤကျၢၤစ့ၢ်ကီးန့ၣ်လီၤ. တၢ်ကတိၤလၢခံန့ၣ်ဒီး ဒ်စီၤယဟိၤၡဖးဒီးအသုးမုၢ်သံၣ်ဘိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဒုးတၢ်ယၤအသိးစ့ၢ်ကီးန့ၣ်ဒီး မုၢ်မဆါတနံၤအံၤ ပအိၣ်လၢသးသမူတၢ်ဒုးတၢ်ယၤအပူၤစ့ၢ်ကီးန့ၣ်လီၤ. ဟီၣ်ခိၣ်တၢ်ကစီၣ်လၢပနၢ်ဟူဘၣ်အီၤတဖၣ်ဒုးသ့ၣ်နီၣ်ထီၣ်ပှၤလၢပကအိၣ်ဒီး တၢ်နာ်န့ၢ်ယွၤဒီးဟံးဃာ်ယွၤကျၢၤကျၢၤလၢပတၢ်အိၣ်မူပူၤန့ၣ်လီၤ. ကွၢ်ကွၢ်, တမ့ၢ်ဘၣ်ယွၤအစုပူၤလီၤ တုၤအအုၣ်က့ၤခီၣ်က့ၤတၢ်တသ့ဘၣ်. ပှၤလၢအကိးထီၣ်ယွၤန့ၣ် ယွၤတလဲၤသဒၣ်အီၤနီတဘျီဘၣ်န့ၣ်လီၤ. မ်ပကအိၣ်ဂၢၢ်ကျၢၤလၢယွၤအပူၤ, ဒီးမၤန့ၢ်တၢ်အိၣ်သဒၢအလီၢ် လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.